ထီၣ်န့ၣ် တဂီၤညါအံၤနီၤ ပသးအိၣ်ပာ်ဖျါထီၣ်က့ၤဝဲဒၣ်နီၤ ပအိၣ်ဒီးပှၤသူၣ်ဂ့ၤသးဝါလၢအမ့ၢ်ဝဲဒၣ် သရၣ်သးဘိ ဒီးတံၤသကိးသ့ၣ်တဖၣ် အဝဲဆှၢဃီၤဝဲဒၣ်တၢ်တိစၢၤမၤစၢၤဆူနီၤ KTG ပှၤမၤတၢ်ဖိ လၢအမ့ၢ်ဝဲဒၣ်ယနီၢ်ကစၢ်ဒၣ်ယဲ တၢ်ဟူးဂဲၤလၢထံဆၢကီၢ်ဆၢ ဒီးတၢ်ဟဲတိစၢၤမၤစၢၤက့ၤတၢ်လၢထံလီၢ်ကဝီၤအသိးန့ၣ်န့ၣ်နီၤ တဂီၤညါအံၤန့ၣ်န့ၣ် ပသးအိၣ်ပာ်ဖျါထီၣ်က့ၤဝဲဒၣ်နီၤ ပဟဲထံၣ်လိာ်သးဒီး ပသူၣ်ဒိၣ်စိ လၢတၢ်လီၢ်တတီၤ ပတကိးဖျါထီၣ်ဘၣ် အဝဲသ့ၣ်တဖၣ် ပဟဲဟံးန့ၢ်အီၤညၣ်ဖိဃ့တထၢ ဒီး တၢ်ထံၣ်ထံခါန့ၣ်တဘိၣ် ဒီးလၢခါတဘိၣ် ဒီး မီၤထူတကးတိ မီၤထူတကးတိမုၢ်ဂၤဒီးဟဲကၠီၤဝဲ ဝဲမုၢ်ဂၤ ဟဲကၠီၤဃီမီၤထူတကးတိ ပဟဲကၠီၤဃီဝဲဒၣ်ဒီး အန့ၣ် ဒီးမီၤထူတကးတိနီၤ လၢပှၤ ပသူၣ်ဒိၣ်စိသ့ၣ်တဖၣ်နီၤ ပှၤသုးဖိသ့ၣ်တဖၣ် ကအီၣ်ဝဲအဂီၢ်န့ၣ်လီၤ. အဃိန့ၣ် ပစံးဘျုးဘၣ်က့ၤဝဲဒၣ်နီၤ ပသရၣ်သးဘိလၢအိၣ်လၢကီၢ်အီစထြ့လယါ ပသရၣ်အ့မူ လၢဆီၣ်ထွဲမၤစၢၤဝဲဒၣ် ပှၤကလုာ်ဒီးအပူၤကွံာ်န့ၣ်န့ၣ်က့ လၢအလီၢ်လၢ်သ့ၣ်တဖၣ်လၢပ ပှ့ၤဝဲဒၣ်ကျီၢ် ဝံၤဒီးပက့လၢအလီၢ်လၢ်သ့ၣ်တဖၣ်န့ၣ် ပဖုအီၣ်က့ၤဝဲပှၤသုးဖိ အတၢ်အီၣ်တၢ်အီသ့ၣ်တဖၣ် လၢအမ့ၢ်ဝဲဒၣ်မိၢ်ထူမိၢ်ခွါဒံၣ်ဖိညၣ်ဖိတၢ် အန့ၣ်လၢဖးနီၤ ဒီးတၢ်ဆံၣ်ထံဖိဒီးအံၤ မိၢ်ထူနီၤ လၢအဝဲသ့ၣ်ကအီၣ်ဝဲအဂီၢ်နီၤ အဃိန့ၣ် ပစံးဘျုးက့ၤသုဒိၣ်မး သုမ့ၢ်ဘၣ်ဟးအိၣ်ညါက့လၢပှၤထံပှၤကီၢ်ဘၣ်ဆၣ်သနာ်က့ဒီး သုသးအိၣ်ဒ်သုသုးမုၢ်သံၣ်ဘိ သုပှၤကလုာ်အဃိန့ၣ်ဒီး စံးဘျုးသုဒိၣ်မး မ်တၢ်ထံတၢ်တီ ကစၢ်ယွၤကကွၢ်သု က့ၤထၢကွၢ်ထၢသု ကဟုဘုယာ်ဘျၢသုမ့ၢ်တၢ် ဆၢဂ့ၤဒီးဆၢမုၢ်လၢ်ဒိၣ်အါန့ၣ်လီၤ. တၢ်ဘျုးဒိၣ်မး.